လၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး, မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤ, တဂီၤညါအံၤနီၤ, အိၣ်ဒီးတၢ်ကစီၣ်တခါလၢ ข่าวสด ပာ်လီၤဝဲဒၣ် ဒီးတၢ်တဂ့ၢ်တခါအံၤန့ၣ် ပနၢ်ဟူဘၣ်အီၤ လၢကီၢ်ကၠီၣ်တဲၣ်ပူၤတလီၢ်လီၢ်တလီၢ်လီၢ် တၢ်စုဆူၣ်ခီၣ်တကးလၢအကဲထီၣ်သးဘၣ်ဃးဟံၣ်ဖိဃီဖိတၢ်ဂ့ၢ် လၢထံကီၢ်ဂၤဒုးကအိၣ်, ဘၣ်ဆၣ်သနာ်က့ ပမ့ၢ်ကွၢ်လၢတၢ်ကစီၣ်မး ပမ့ၢ်တကွၢ်ဘၣ်ဒီး ပတထံၣ်က့ဘၣ်. တၢ်တခါအံၤန့ၣ် ကဲထီၣ်သးလၢကီၢ်ကၠီၣ်တဲၣ်ပူၤနီၤ ဒီပုၢ်ဝဲၢ် ကညီဖိသ့ၣ်တဖၣ်နီၤ, ဘၣ်ဃးလၢအဝဲဒၣ်န့ၣ် မ့ၢ်ဝဲဒၣ်ယိၤ အဟံၣ်ဖိဃီဖိတဒူၣ်, ဒီးပကဟဲကွၢ်မိၢ်တဂၤအံၤ, ဘၣ်မတၤဒုအဃိလဲၣ်လၢမိၢ်တဂၤအံၤ အတၢ်ဆၢတဲာ်ဒီးအသူၣ်အသး ဘၣ်မၤသးဒ်လၢဖိသ့ၣ်တဖၣ်အဖီခိၣ်နီၤ ပကကွၢ်ကွၢ်, အဝဲ လၢတၢ်ကစီၣ်ခိၣ်တီန့ၣ် တဲဝဲဒၣ်မၤစၢၤက့ၤ ပှၤဖိသၣ်ဒီပုၢ်ဝဲၢ်ခံဂၤ, အမိၢ်န့ၣ် စွဲဝဲကသံၣ်မူၤဘှီး လၢခီအံၤ ပှၤမၤစၢၤတၢ်ခီန့ၣ် ပအမံၤဒိၣ်လၢပှၤလၢအဟးမၤစၢၤတၢ်တပျံၤဝဲဒၣ်တၢ် ပှၤဒိၣ်ပှၤထီအစိအကမီၤဘၣ်န့ၣ် အိၣ်ဝဲဒၣ်တဂၤနီၤ ပကိးမးလၢ กันจอมพลัง အဝဲဒၣ်န့ၣ်မ့ၢ်ပှၤလၢ အအိၣ်ဒီးတၢ်သးဆူၣ်လၢဟးမၤစၢၤက့ၤဒီး အံးထွဲကွၢ်ထွဲက့ၤပှၤလၢအဘၣ်တၢ်ဆီၣ်တံၢ်မၤနၢၤအီၤကိးဒံကိးဂၤလီၤ. ကွၢ်လၢပှၤတဲဘၣ်အီၤဒီး ဒိးန့ၢ်တၢ်ကစီၣ်န့ၣ် အဝဲလဲၤလီၤ ယံာ်အဘူးအတသ့ၣ်ညါဘၣ်. ဒီး กันจอมพลัง န့ၣ် ပာ်ဖျါထီၣ်ဝဲဒၣ်ကအံၤ တဲဝဲဒၣ် ဖဲမ့ၢ်ကဘဲးနီတစဲးဖိဒုး ဖိသၣ်န့ၣ် မ့ၢ်တသံဘၣ်နာ်က့န့ၣ် ကလိၣ်ဝံကးနါကကဲထီၣ်ဝဲ handicap လီၤနီၤ. အလၢတၢ်ကစီၣ်ဃီတဲဝဲဒၣ် กัน ဒီးပှၤဘၣ်မူဘၣ်ဒါသ့ၣ်တဖၣ်န့ၣ် နုာ်လီၤမၤစၢၤက့ၤဝဲဒၣ် ဖိသၣ်ခံဂၤ အမုၣ်တဂၤခွါတဂၤနီၤ, အနံၣ်အိၣ်ဝဲဒၣ် 5 နံၣ်တဂၤ 3 နံၣ်တဂၤ အဝဲကၠီတဂၤန့ၣ် အခီၣ်ဒ့ကီၢ်န့ၣ် ကါနီၤ, မ့မ့ၢ်အပုၢ်ဒ့မုၣ်တဂၤတခီန့ၣ် အခိၣ်သၣ်ဃံန့ၣ် အိၣ်ဒၣ်ပူၤလီၢ်ဒီးယီၤဝဲဒၣ်တုၤလၢအခိၣ်ဃံညါ, ပကလဲၤကွၢ်လၢတၢ်ကစီၣ်စံးဝဲဒၣ်ဒ်လဲၣ်နီၤ, တၢ်ဂ့ၢ်ခါအံၤမ့ၢ်အကဲထီၣ်သးအဂ့ၢ်အကျိၤ, ဟံၣ်ဖိဃီဖိ အတၢ်ဘၣ်ဂ့ၢ်ဂူာ်ဟံၣ်ဃီအတၢ်လီၤမုၢ်လီၤဖးသ့ၣ်တဖၣ် အဝဲဒၣ် ဘၣ်ထွဲဘၣ်ဃးဒုးကအိၣ်ဒၣ်ခီတၢ်ဆီၣ်သနံးသ့ၣ်တဖၣ်နီၤ, ဒီးပဆၢမုၢ်လၢ်စ့ၢ်ကီးလၢတၢ်ဂ့ၢ်ဒ်အံၤန့ၣ် မ်သုတကဲထီၣ်သးလၢ ကညီဖိသ့ၣ်တဖၣ်အကျါန့ၣ်တဂ့ၤနီၤ, တၢ်လီၤမုၢ်လီၤဖးဒီးမ့ၢ်အိၣ်သနာ်က့နီၤ, တၢ်စုဆူၣ်ခီၣ်တကးလၢဘၣ် ဖိသၣ်ဘၣ်တူၢ်က့ၤဝဲလၢဖိသၣ်လၢတမ့ၢ်ပှၤလၢအသ့ၣ်ညါတၢ်နီတမံၤဘၣ်န့ၣ်, အဝဲန့ၣ်မ့ၢ် မုၢ်မဆါတနံၤအစိစၢၤ အတၢ်လီၤပျံၤလီၤဖုးနီၤ, ကဲထီၣ်သးသ့လၢတၢ်ဂ့ၢ်အါမံၤ, ဒီပုၢ်ဝဲၢ်သ့ၣ်နီၤ, ဒီး မိၢ်တဂၤန့ၣ်နီၤ ပှၤသံကွၢ်ဝဲတဲဝဲဒၣ်သးဖိန့ၣ် အတၢ်နာ်က့ၣ်လိာ်ကွဲဘၣ်ထံးဘၣ်ဒိဒံးအကျိာ်အကျါလီၤ. ဘၣ်ဆၣ်သနာ်က့နီၤ ပကကွၢ်ကွၢ်လၢ အတံၤအသကိးပှၤဒူပှၤသဝီလၢအဒၢးအိၣ်ဘူးဒီးသ့ၣ်တဖၣ်ဒီးပှၤလၢအထံၣ်ထွဲတၢ်ခံသ့ၣ်တဖၣ်န့ၣ် ပာ်ဖျါထီၣ်တၢ်ဂ့ၢ်ဒီးတၢ်ကစီၣ်သန့ဒီးပၢၤကီၢ်ဒီး กันจอมพลัง တဂၤအံၤဒ်လဲၣ်နီၤ. ဒီးဖဲ November 12 သီ 2024 န့ၣ် กันจอมพลัง ဒီးအပှၤမၤသကိးတၢ်သ့ၣ်တဖၣ်ကွဲဝဲဒၣ်ဒီးပၢၤကီၢ် တၢ်လီၢ်တၢ်ကျဲန့ၣ် ကိးဝဲဒၣ်လၢ หนองปรือ နီၤ, ကီၢ်ရ့ၣ်န့ၣ် กาญจนบุรี တၢ်လီၢ်ဖဲန့ၣ် ပှၤကညီအိၣ်စ့ၢ်ကီးနီၤ, ဒီးတကးဒံးဘၣ်ကိးဝဲဒၣ်ဒူသဝီခိၣ်နၢ် ဒီးလၢရူသ့ၣ်တဖၣ် ပလးအၣ်ဖၢသ့ၣ်တဖၣ် ဟဲဝဲဒၣ် တပူၤဃီလၢဖိသၣ်တဂၤဟံၣ် ဘၣ်မတၤဒ်လဲၣ် ပှၤတၢၣ်အီၤနီၤ. ဒီးပၣ်စ့ၢ်ကီးဒီးပှၤကဟုကယာ်ဖိသၣ်ဖဲ ကီၢ်ရ့ၣ် กาญจนบุรี န့ၣ်စ့ၢ်ကီး ဖိသၣ်ဟံၣ်ဒွဲလၢကွၢ်ထွဲက့ၤဖိသၣ်လၢ အဘၣ်တူၢ်ဘၣ်တၢ်စုဆူၣ်ခီၣ်တကးသ့ၣ်တဖၣ်နီၤ, အဝဲဒိးန့ၢ်တၢ်ကစီၣ်ဒီးသံဒိးသံကွၢ်ဝဲလီၤတံၢ်လီၤဆဲးဘျီန့ၣ် အဝဲဆဲးကျိးဒီး ပှၤဘၣ်မူဘၣ်ဒါသ့ၣ်တဖၣ် ဟဲလီၤဝဲတဘျီဃီလီၤ. ဒီးတဲဝဲ ဟံၣ်တဖျၢၣ်န့ၣ်နီၤ လဲၤတုၤဝဲထံၣ်ဝဲဟံၣ်တဖျၢၣ်န့ၣ် အိၣ်ဝဲဒၣ်လၢကထံကျိးအခၢၣ်သးနီၤ, တၢ်လီၢ်တၢ်ကျဲ ယၣ်ကွဲၢ်ဃီန့ၣ် ယၣ်ကွဲၢ်ဃီန့ၣ် ကၠီၣ်တဲၣ်သူတၢ်ကတိၤကိးဝဲ หมู่ที่ 7 နီၤ, ကရူၢ်ဃီန့ၣ် หนองปรือ ဒီးကီၢ်ဆၣ်ဃီန့ၣ် หนองปรือ က့လီၤ, မ့မ့ၢ်ကီၢ်ရ့ၣ်ဒုး กาญจนบุรี နီၤ, ဒီးအဝဲဒၣ်ဒိးန့ၢ်ဝဲတၢ်တၢၣ်န့ၣ် ဒီးပှၤသဝီဖိတဘျုးဂၤလံ တဲဝဲဒၣ်လၢအပူၤကွံာ်န့ၣ်, တၢ်လီၢ်ဖဲန့ၣ်န့ၣ် အိၣ်ဝဲဒီးဖိသၣ်ဒီပုၢ်ဝဲၢ်ခံဂၤ, အမိၢ်လၢအအိၣ်ဖျဲၣ်ထီၣ်တဂၤန့ၣ်လီၤ. မၤဒၢၣ်မၤလီၢ်ခီဖျိလၢတၢ်သူဝဲဒၣ်ကသံၣ်မူၤကသံၣ်ဘှီး လၢအမ့ၢ်ကသံၣ်ကသ့ၣ် ဒီးတၢ်န့ၣ်စွဲဝဲဒၣ်တဘျုးနံၣ်လံ လီၤကၢ်လီၤကုဒီး မ့ၢ်တသိဘၣ်ဘၣ်န့ၣ် အိၣ်ဒီးအတၢ်သူၣ်ဒိၣ်သးဖျိး ဒီးမၤဒၢၣ် မၤအၢမၤနးဝဲဒၣ်အဖိမုၣ်ဒီးအဖိခွါခံဂၤလၢာ်နီၤ. ဒီးတဲဝဲဒၣ်သူအီၤဝဲ နီၣ်က့န့ၣ် တကွၢ်ဝဲလၢနီၣ်ဖျ့လၢကဘၣ်တီဖိသၣ်ဘၣ်, ကွၢ်ဖဲဟံးထီၣ်တကုာ်ကုာ်န့ၣ်ဒီး တၢ်ယိာ်ဝဲအဖိန့ၣ် အလိၤအယီၢ်ဒီဂၤညါ. လၢအပူၤကွံာ်န့ၣ် ပှၤဒူဖိသဝီဖိသ့ၣ်တဖၣ်ကျဲးစၢးဒီးလဲၤနုာ်ဃီၤမၤစၢၤက့ၤဖိသၣ်, ဒီးလဲၤတြီအီၤလၢတဘၣ်မၤဖိသၣ်ဒ်န့ၣ်တဂ့ၤ. ဘၣ်ဆၣ်သနာ်က့န့ၣ် မိၢ်တဂၤအံၤန့ၣ် တတူၢ်ဆူဝဲဘၣ်နီၤ. ပာ်ဖျါထီၣ်မးတၢ်ဒူတၢ်ကိၢ်ဒီး တၢ်တနီၤမၢဘၣ်လၢပှၤအါဂၤအဖီခိၣ်အဃိသတးန့ၣ်, တဘျီတဘျီကဲထီၣ်က့ၤဒ်သိးပှၤပျုၢ်လၢအတၢ်ဆိကမိၣ်တပှဲၤလၢၤဘၣ်, ဒီးပှၤအတက့ၢ်အသကိး ပကတဲမးပှၤဒူပှၤသဝီဖိသ့ၣ်တဖၣ်န့ၣ် တအဲၣ်ဒိးလဲၤမၤဘူးဝဲဘၣ် သးကညီၤဖိသၣ်ဒီး လဲၤဝဲတဘူးက့ၢ်ဘၣ် ဘၣ်ယိၣ်ဝဲဒၣ်လၢ မိၢ်တဂၤန့ၣ် ကလူၤကျီဘၣ်ဒီးဃဲသ့ၣ်သ့ၣ်နီၤ. ဒီးတဘျီဃီဖဲ အဝဲဒၣ်တၢ်နုာ်လီၤမၤစၢၤက့ၤတၢ်တဘျီညါအံၤနီၤ กัน จอมพลัง ဒီပုၢ်ဝဲၢ်ကညီဖိသ့ၣ်တဖၣ်နီၤ မ့ၢ်သ့ၣ်ညါပှၤတဂၤအံၤ တိၢ်နီၣ်ပာ်အမံၤ ဒီးလဲၤပိာ်ထွဲအီၤလၢ page တၢ်ကီတၢ်ခဲမ့ၢ်အိၣ်ထီၣ်လၢဒူပူၤသဝီပူၤန့ၣ် လဲၤဆဲးကျိးပှၤတဂၤအံၤနီၤ အဝဲမ့ၢ်ပှၤလၢမုာ်သးမၤကလီလီၤ. ယဆိကမိၣ်ပာ်ဆီၣ်ထွဲအီၤလၢ ပှၤဒိၣ်စိဒိၣ်ကမီၤကဘၣ်အိၣ် မ့ၢ်တအိၣ်ဘၣ်ဒီး တၢ်မၤဝဲအံၤဒီး အဝဲကတုာ်ဝဲဒီးတၢ်စိတၢ်ကမီၤလၢအပူၤကွံာ်န့ၣ် ဒိၣ်ဒိၣ်မုၢ်မုၢ်မၤဝဲဒၣ်န့ၣ် အဃိသတးန့ၣ် ပှၤတဂၤအံၤ မ့ၢ်စ့ၢ်ကီး ကီၢ်ကၠီၣ်တဲၣ် အပှၤမုာ်သးမၤကလီလၢ စိၤစၢၤအခၢၣ်သးတဂၤလၢမၤစၢၤဘၣ်က့ၤပှၤအါအါဂီၢ်ဂီၢ်လံန့ၣ်လီၤ. ဒီးတဲဝဲဒၣ် ဖဲတၢ်သံကွၢ်ဝဲဒၣ်ပှၤလၢအအိၣ်လၢ ဟံၣ်ခိၣ်ဟံၣ်ဃၢၤသ့ၣ်တဖၣ်န့ၣ် မုၢ်ဂၤတဂၤနီၤ မုၢ်ဂၤသးပှၢ်တဂၤတဲဝဲဒၣ် ဖိသၣ်ခံဂၤအံၤနီၤ အမိၢ်န့ၣ်မၤဒၢၣ်မၤလီၢ်ခီဖျိလၢအမိၢ်န့ၣ် ကွဲဝဲဒၣ်ကသံၣ်မူၤကသံၣ်ဘှီးလၢကၠီၣ်တဲၣ်ကိးဝဲယါဘၣ်တခါန့ၣ်နီၤ. ဒီးသးဝဲဒီးတံၤသကိးသ့ၣ်တဖၣ်န့ၣ် ပထံၣ်တလီၢ်လီၢ်လီၢ်နီၤ ပအဲၣ်ဒိးလဲၤမၤစၢၤအီၤ ပလဲၤဃီၤဘၣ်ဆၣ်သနာ်က့ မိၢ်တဂၤအံၤပာ်ဖျါထီၣ်မးတၢ်သူၣ်ဒိၣ်သးဖျိးတဘျီဃီဒီး ဝဲဒၣ်ဒီး ပဘၣ်ဂုၤက့ၤပသးန့ၣ်လီၤ. တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် ကဘၣ်ကဲထီၣ်ဝဲလၢ family အ problem တခါခါနီၤ. ဘၣ်မနုၤလဲၣ် မိၢ်တဂၤအံၤ တၢ်တကွဲးပာ်ဖျါဝဲအကစီၣ်လၢအိၣ်ဒီးပၢ်ဘၣ်. ခီဖျိကဘၣ်မ့ၢ်က့ၤဝဲမိၢ်မုၣ်ကမဲလၢအဝၤတၢၤကွံာ်အီၤ မ့တမ့ၢ်အလီၤဖးဒီးအဝၤဒီး အဝၤန့ၣ် ပာ်တ့ၢ်န့ၢ်က့ၤအီၤ ဖိခံဂၤလၢအဝဲဒၣ်ကဘၣ်လုၢ်ဒိၣ်ထီၣ်ဝဲ ဒီးတၢ်ဖံးတၢ်မၤလၢအကတူၢ်ဘူၣ်တူၢ်ငါတၢ်ဟဲနုာ်မ့ၢ်တအိၣ်ကဒီးဘၣ်န့ၣ် မိၢ်တဂၤအံၤခိၣ်သၣ်ဃံဆါနီၤ ဆိကမိၣ်တၢ်အါ ဒီး ဘၣ်သ့ၣ်သ့ၣ်တုၤဒၣ်လဲာ် အဝဲဒၣ်ကမၤမုာ်ထီၣ်အသးလၢကသံၣ်ကသီသ့ၣ်တဖၣ်တုၤဝဲဒၣ်လၢအကွဲဝဲဒၣ်လီၤကၢ်လီၤကုာ် ဒီးကဲထီၣ်က့ၤတၢ်လီၤပျံၤလီၤဖုးလၢဖိမုၣ် ဖိခွါဒီးဖိမုၣ်ခံဂၤအဂီၢ်န့ၣ်လီၤ. တဲဝဲဒၣ်နီၤ ဒီးပှၤလၢအမံၤလၢ ရှူတဂၤ အနံၣ် 66 နံၣ် ဒီးပာ်ဖျါထီၣ်ကဒီးစ့ၢ်ကီးဝဲဒၣ်နီၤ ပထံၣ်ဖိသၣ်ခံဂၤအံၤ ဘၣ်တၢ်မၤဆါအဘ့ၣ်အကု တလီၢ်လီၢ်တလီၢ်လီၢ်လီၤ. တဲဝဲဒၣ် โดยขัดของเด็กชายနီၤ အဝဲဒၣ် မ့မ့ၢ်ဖိသၣ်ပိာ်ခွါတဂၤအံၤ အခီၣ်န့ၣ်ညီထီၣ်ဝဲဒၣ်နီၤ ဘၣ်မတၤဒ်လဲၣ် အဝဲဒၣ်ပှၤလၢအအိၣ်ဘူးဒီးသ့ၣ်တဖၣ်န့ၣ် တရၢကွၢ်ဝဲဒၣ်လၢအမိၢ်န့ၣ် တဲဝဲဒၣ်ထံၣ်ဝဲအမိၢ်န့ၣ် တၢ်တဲာ်အခီၣ်မး ဘၣ်ဆၣ်နာ်က့ တဲဝဲကဘၣ်တီဝဲဒီးသ့ၣ်ဧါ နီၣ်က့လၢအဒိၣ်တမံၤမံၤဧါ မ့မ့ၢ်လၢ နီၣ်ဘ့တဂၤအံၤနီၤ ကိးလိာ်ကွဲဝဲအမံၤနီၤ အဝဲဒၣ်န့ၣ် အခိၣ်တိသၣ်န့ၣ်အိၣ်ဒီးအပူၤလီၢ် တုၤလီၤမးလၢ အခိၣ်သၣ်ဃံဃံဒၣ်လဲာ်န့ၣ်လီၤ. တဲဝဲဒၣ်ဒ်န့ၣ် တၢ်ကစီၣ်ကွဲးကဒီးဝဲဒၣ်ဆူညါန့ၣ် တဲဝဲဒၣ်တုၤဖဲလၢပှၤဘၣ်မူဘၣ်ဒါသ့ၣ်တဖၣ်လဲၤဃီၤတုၤပာ်ဒီးကသံၣ်သရၣ် nurse နီၤ သ့ၣ်တဖၣ်န့ၣ် လဲၤကွၢ်ဝဲဖိသၣ်ခံဂၤန့ၣ် ထံၣ်ဝဲဒၣ်ဖိသၣ်ပိာ်ခွါ A တပာ်ဖျါမံၤဘၣ်နီၤ ကိးဝဲ A ဒီး B လီၤ. A န့ၣ် အခီၣ်ဃံန့ၣ် ကဘၣ်ကၢ်တဲဝဲဒၣ်နီၤ ဘၣ်မနုၤတၢ်ညီထီၣ်တမီၢ်န့ၣ် ထီၣ်လီၤမးတဘူၣ်လၢၤဘၣ်. မ့မ့ၢ်အဒ့မုၣ်လၢ B တဂၤန့ၣ် တဲဝဲဒၣ်အပူၤလီၢ်ပူၤကျဲန့ၣ် ဘၣ်တၢ်ဒ်သိးပှၤကၠီၤဝဲဒီးတၢ်ခိၣ်ကၠိတမံၤမံၤ, ဖဲအမဲာ်တူၢ်သၣ်ခိၣ်အံၤန့ၣ် အဝဲဒၣ်နုာ်လီၤမးတုၤလၢ အဃံညါ တဲဝဲဒၣ်နီၤ, ဒီးခီဖျိလၢတၢ်ပူၤလီၢ်န့ၣ် တဘၣ်တၢ်ယါဘျါမၤကဆှီဘၣ်အဃိန့ၣ် အုၣ်ဝဲဒၣ်နီၤ ကဲထီၣ်ဝဲအဂုၢ်ဖံ အဃိသတးန့ၣ် ပှၤဘၣ်မူဘၣ်ဒါပၢၤကီၢ်မ့ၢ်ဂ့ၤ ဒီးပှၤမၤစၢၤက့ၤဖိသၣ်သ့ၣ်တဖၣ်န့ၣ် ဒီးကသံၣ်သရၣ်န့ၣ် အဝဲကရီဆှၢဝဲပှၤဖိသၣ်ခံဂၤဆူတၢ်ဆါဟံၣ် ဒ်သိးလၢကဒိးတၢ်ကူစါယါဘျါလၢအချ့တဘိန့ၣ်လီၤ. ဒီးတၢ်ကစီၣ်ကွဲးကဒီးဝဲ မ့မ့ၢ်လၢအမိၢ်တဂၤအံၤကိးဝဲဒၣ်လၢ နူဒဲၣ် အ last name ဒုးတကွဲးဒၣ်ဘၣ် အနံၣ်န့ၣ်အိၣ်ဝဲ 29 နံၣ်, မ့ၢ်ဝဲဒၣ်ဖိသၣ်မုၣ်ဒီးဖိသၣ်ခွါခံဂၤအမိၢ်, အဝဲသမၢဝဲတဲဝဲဒၣ်သးတမၤဒၢၣ်သးဖိနီတဘျီတဘၣ်, ခီဖျိလၢအတၢ် အပူၤလီၢ်ပူၤကျဲသ့ၣ်တဖၣ်န့ၣ် မ့ၢ်ဝဲဒၣ်အတၢ်စံၣ်လိာ်ခိၣ်လိာ်ကွဲကလံၤပျိပျဲၤအဃိန့ၣ် ဘၣ်ထံးဘၣ်ဒိဝဲ, ဒီးသးဝဲဒၣ်အံၤသးတသူစ့ၢ်ကီးတၢ်မူၤတၢ်ကွဲနီတမံၤဘၣ်. အဃိသတးန့ၣ် တၢ်ပှၤထံၣ်တဘျုးဂၤ တဘျုးဘျီ, ဒီးလၢပှၤတထံၣ်ဘၣ်န့ၣ် အကမၤဒၢၣ်အဖိကလဲၣ်ဒုး ပတသ့ၣ်ညါဘၣ်နီၤ. တုၤလၢတၢ်တခါန့ၣ် ထဲနၤဘျီန့ၣ် ပထံၣ်ဘၣ်ပတလိၣ်တဲထဲလၢကသံၣ်တပၣ်အံၤဘၣ်, ပထံၣ်ဘၣ်ထဲသံးန့ၣ် ပှၤလၢအီဝဲမူၤဒိၣ်န့ၣ် ထဲသးတန့ၢ်ဘၣ်, မၤဒၢၣ်ဖိ, ဒီးမၤဒၢၣ်လံၤ, မၤဒၢၣ်မါ, မၤဒၢၣ်စ့ၢ်ကီးပှၤဂုၤပှၤဂၤလၢတၢ်တနီၣ်သးဘၣ်. အဝဲန့ၣ်သံးအပတီၢ်လီၤ. မ့မ့ၢ်လၢကသံၣ်မူၤကသံၣ်ဘိးအပတီၢ်တခါအံၤနီၤ ကကဲထီၣ်က့ၤဝဲခိၣ်နူာ်အမၤတၢ်လၢ အတဘၣ်လီၢ်ဘၣ်စးလၢၤဘၣ်. တဘျီဘျီကပျံၤတၢ်, တဘျီဘျီကသးအ့န့, တဘျီဘျီကအိၣ်ဒီးတၢ်ဘၣ်ယိၣ်နီၤ ကဆိကမိၣ်တၢ်လ့လၢၤဘၣ်. ဒီးတၢ်ကစီၣ်န့ၣ်စံးဝဲ တုၤမ့ၢ်အဝဲကတိၤဖျါထီၣ်ဝဲသးတသိတၢ်နီတမံၤဘၣ်န့ၣ် ပှၤဘၣ်မူဘၣ်ဒါသ့ၣ်တဖၣ် မၤကွၢ်ဝဲဒၣ် ဆိကတၢၢ်ဖဲအဆံၣ်န့ၣ်လီၤ. ပာ်စဝးတဲဝဲဒၣ်နီၤ. အဃိသတးန့ၣ် မၤကွၢ်ဝဲအဆံၣ်ဆါန့ၣ်ဒီး အစၢန့ၣ် ဖျါထီၣ်ဝဲဒၣ်လၢ အဝဲသူဝဲဒၣ်ကသံၣ်မူၤကသံၣ်ဘိးလၢအကိးဝဲဒၣ်လၢ ယါဘၣ်တခါန့ၣ်နီၤ. ဒီး အဝဲန့ၣ်ပၢၤကီၢ်န့ၣ် ကိးထီၣ်ဝဲအီၤတထံၣ်ဃီဃီဒီး ဘၣ်က့ၤဝဲဒၣ်လၢပၢၤကီၢ်အရူၢ်န့ၣ်လီၤ. ဒီးတၢ်ကဘၣ်ဟ့ၣ်အီၤတၢ်ကမၣ်န့ၣ် အဆိကတၢၢ်တမံၤန့ၣ် မ့ၢ်ဝဲဒၣ်တၢ်မၤဆူးမၤဆါမၤဒၢၣ်ပှၤကၢ်ဃၢၤ တုၤဒၣ်လဲာ်ဒိးန့ၢ်ဘၣ်ပူၤလီၢ်ပူၤကျဲဒီး ကဲထီၣ်တၢ်လီၤပျံၤလီၤဖုးလၢအသးသမူအဂီၢ်, ဒီးခံမံၤတမံၤန့ၣ် မ့ၢ်ဝဲကဲထီၣ်ဝဲပှၤတဂၤလၢအသူတၢ်မူၤတၢ်ဘှီး လၢအမ့ၢ်ဝဲတၢ်မူၤတၢ်ကၠွဲနီၣ်ဂံၢ်တၢလၢအမ့ၢ်ဝဲကသံၣ်ကသ့ၣ်န့ၣ်လီၤ. အဖိမး ကမၤက့ၤဝဲဒ်လီၤ. သနာ်က့မ့ၢ်တအိၣ်ဒီးအမိၢ်တဂၤဘၣ်ဒီး ဘၣ်ဒီးတၢ်လီၤပျံၤကကဲထီၣ်သးကကိၢ်ညါဒံးနီၤ. ဒီးမ့မ့ၢ်လၢပှၤပိာ်ခွါတဂၤလၢပကိးညီလၢ hero ကၣ်နီၤ ကိာ်ပူၤလီၤ. အဝဲဒၣ်န့ၣ် မ့ၢ်လီၤဂာ်ဝဲဒ်သိး hero တဂၤလၢဒုးထူၣ်ဖျဲးဒီးမၤစၢၤက့ၤပှၤအါအါဂီၢ်ဂီၢ်လၢယိၤကီၢ်ပူၤ ကၣ်ကၠီဖလါတဂၤအံၤ အတဲဝဲဒၣ်နီၤ တၢ်ဟဲလီၤလၢတၢ်လီၢ်တဘျီညါအံၤ သးဖုးဘၣ်မးသးသးဖးဒိၣ်ညါ, အခီၣ်ထံးခီၣ်ဘိန့ၣ် တဆိကမိၣ်လၢဖိသၣ်န့ၣ် ကဘၣ်ဒိဘၣ်ထံးဝဲနးနးကျံၤကျံၤထဲထဲအံၤညါဘၣ်နီၤ, ဒီးမ့ၢ်တပာ်ဒီး နၢၤသ့ၣ်တဖၣ်ဘၣ်နီၤ ကူၣ်သ့စဲးလၤ အတၢ်ကူစါယါဘျါဘၣ်ဒီးပှၤလၢအကကွၢ်ထွဲဖိဒံဖိသၣ်သ့ၣ်တဖၣ်န့ၣ် ပမၤစၢၤဘၣ်ဖိသၣ်တန့ၢ်လၢလၢပှဲၤပှဲၤဘၣ်နီၤ. အဃိန့ၣ် ဖိသၣ်သ့ၣ်တဖၣ်န့ၣ် ကဘၣ်တၢ်ပျၢ်အီၤ ဒ်သိးအတၢ်အိၣ်မူတနံၤဂီၢ်တနံၤဂီၢ်ဒီး အဝဲကကဲထီၣ်ဝဲတၢ်လီၤပျံၤလၢအသးသမူဂီၢ်ဒီး ကလိၣ်ဝံကးနါဝဲဒၣ်သ့န့ၣ်လီၤ. ဒီးဖဲအခီၣ်ထံး ဖဲတၢ်သမံသမိးဝံၤအလီၢ်ခံန့ၣ် ဖိသၣ်ခံဂၤအံၤ ဒိးန့ၢ်ဘၣ်တၢ်ကူစါယါဘျါဝံၤဒီး ဘၣ်တၢ်ဆှၢဒုးအိၣ်ဘှံးအိၣ်သါကွၢ်ထွဲအီၤလၢ ပှၤဖိသၣ်အဟံၣ်ဒွဲတဖျၢၣ်လၢ ပဒိၣ်အတၢ်နီၤ ကွၢ်ထွဲဖိသၣ်လၢအဘၣ်ကီဘၣ်ခဲအိၣ်ဒီးတၢ်ကီတၢ်ခဲလၢဟံၣ်ပူၤဃီပူၤနီၤ လၢတၢ်လီၢ်ကၣ်ကၠနဘူရံ က့ၤကွၢ်ဝဲဒၣ်. မ့မ့ၢ်အမိၢ်တဂၤန့ၣ် အကဘၣ်ကိးကွံာ်ဝဲအတၢ်မူၤတၢ်ကွဲန့ၣ် ဒီးကဘၣ်ကူစါယါဘျါဝဲအသးဒီးကသံၣ် တုၤလၢအဘျါတစုဒီးကဘၣ်ဒိးဝဲစ့ၢ်ကီးတၢ်ကမၣ် မ့ၢ်ပှဲၤလါလဲၣ်ဒုးတဲတဘၣ်ဘၣ်. ကွဲကသံၣ်ကွဲကသီတခါန့ၣ်ဒုး တတုၤလၢအနံၣ်ဘၣ်ကဒၣ်ယၢၤနီၤ ဘၣ်ဆၣ်သနာ်က့ တၢ်မူးမ့ၢ်ဒိၣ်န့ၣ် ဒိၣ်ဝဲဒၣ်လၢမၤဒၢၣ်ဝဲဒၣ်ပှၤဖိသၣ်ခံဂၤန့ၣ်လီၤ. ဒီးတၢ်ကွၢ်ထွဲက့ၤဖိသၣ်လၢအဘၣ်တၢ်ဆီၣ်တံၢ်မၤနၢၤအီၤသ့ၣ်တဖၣ်အံၤနီၤ ကကွၢ်ထံဆိကမိၣ်ဝဲဒ်မိၢ်တဂၤတုၤမ့ၢ်အတၢ်ကမၣ်ထူၣ်ဖျဲးထီၣ်ဟးက့ၤအိၣ်က့ၤလၢအဟံၣ်အဃီသ့န့ၣ် ကကွၢ်ဝဲဒၣ်မ့ၢ်မိၢ်တဂၤအံၤမ့ၢ်အဘှီက့ၤအသးန့ၢ်စ့ၢ်ကီးဧါ, မ့ၢ်တန့ၢ်ဘၣ်န့ၣ် ဖိသၣ်ခံဂၤအံၤ ကက့ၤပာ်ဒီးအမိၢ်န့ၣ် ပှၤခိၣ်ပှၤနၢ် ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဃုထၢဝဲဒၣ်လၢတက့ၤအးဒီးအမိၢ်ဘၣ်. မ့မ့ၢ်လၢအမိၢ်အၢၣ်လီၤအီလီၤက့ၤအသး အတၢ်မိၢ်တၢ်အဲၣ်မ့ၢ်ပၢၢ်ထီၣ်လၢအသးကံၢ်ပူၤတဘျီမး ဒီးဖံးအီၣ်မၤအီၣ်လၢဘၣ်ပူၤ အဝဲဒၣ်ဘၣ်ကျဲ မ့ၢ်ကျဲသီ ကွၢ်ထွဲအဖိ မ့ၢ်အိၣ်ဒီးတၢ်အၢၣ်လီၤယၤန့ၣ်န့ၣ် တုၤလၢအကသံၣ်ကသီမူဘူးအီၤတခါအံၤ မ့ၢ်အစုၣ်ဟးထီၣ်မ့ၢ်လၢာ်မးန့ၣ် အဝဲဒၣ်ပှၤက့ၤဆှၢန့ၢ်က့ၤအီၤန့ၣ်လီၤ. ပကထံၣ်ဘၣ်တၢ်ကဲထီၣ်သးကါအံၤခီဖျိလၢ စိစၢၤ ဒီးတၢ်အိၣ်မူ သ့ၣ်တဖၣ်လၢမုၢ်မဆါတနံၤညါ ဟံၣ်ဖိဃီဖိ ဒူၣ်ဖိထၢဖိသ့ၣ်တဖၣ်လီၤဖးဝဲ ပတမ့ၢ်ပတဲလၢ ယိၤကလုာ်ဒူၣ်အကျါဘၣ် လၢကညီအကျါစ့ၢ်ကီးနီၤ ကဲထီၣ်ဝဲအသး သနာ်က့ဒီး အတၢ်မၤဒၢၣ်မၤလီၢ်လၢအကဲထီၣ်သးနးနးကျံၤကျံၤခဲဒီး ပတဆၢမုၢ်လၢ်ဒီးတဆၢထံၣ်က့ဘၣ် ဒီးပတထံၣ်ဘၣ်က့ဘၣ် အဝဲဒၣ်န့ၣ် ပှၤလၢတူၢ်ဘၣ်က့ၤတၢ်န့ၣ်ဖိသၣ် ဒီးဖိသၣ်တဂၤလၢအအိၣ်ဒီးတၢ်တူၢ်ဘၣ်န့ၣ် တုၤမ့ၢ်အဒိၣ်ထီၣ်န့ၣ် အဝဲကမ့ၢ်ပှၤဒ်လဲၣ် မ့တမ့ၢ်ပှၤဂ့ၤဘၣ်န့ၣ် ကမ့ၢ်ပှၤအၢနီၣ်န့ၢ်ဒံး ပှၤလၢအမၤအီၤတဂၤဒံးဒံး အဝဲန့ၣ်မ့ၢ်တၢ်တခါလၢဟဲအိၣ်တ့ၢ်ဖဲအံၤ ဟ့ၣ်တၢ်ဒိဒ်သိးပှၤတနီၤနီၤ အကဲထီၣ်ပိာ်ခွါလီၤ အဲၣ်ဒိးလီၤပိာ်မုၣ်က့ၤ တၢ်ခီၣ်ထံးခီၣ်ဘိ မ့တမ့ၢ်တၢ်တူၢ်ဘၣ်ဘၣ်န့ၣ် အနီၢ်ဆံးခါပှၤကကယၢကယဲအီၤ ဒ်သိးပိာ်မုၣ်အသိး မ့တမ့ၢ်ဘၣ်န့ၣ် ကအိၣ်ဘၣ်လၢ စိစၢၤဒူသဝီလၢအအိၣ်ဒီးပှၤ ဆီၣ်ထွဲဒီးအဲၣ်တၢ်အဝဲန့ၣ်တမံၤမံၤ အဝဲန့ၣ် ပတတဲဘၣ်မး မုၣ်ခွါဂ့ၤ ပိာ်ခွါဂ့ၤလီၤ မ့မ့ၢ်ပှၤဂ့ၤပှၤဝါန့ၣ်ဘၣ်လံနီၤ အဃိသတးဒီးတၢ်ကစီၣ်တခါအံၤကဲထီၣ်မး တၢ်မၤလိလၢ မိၢ်တဂၤလၢအကစၢ်အိၣ်ဖျဲၣ်လီၤဝဲ အဒၢဝဲအိၣ်ဖျဲၣ်လီၤဝဲဒီးလုၢ်ဒိၣ်ထီၣ်ဝဲဒီး တုၤမ့ၢ်တၢ်မူၤတၢ်ဘှီး ကျၢၢ်တံၢ်အီၤတဘျီဃီန့ၣ် အတၢ်သးကညီၤဒီးအတၢ်အဲၣ်ဘၣ်ဖိန့ၣ် လီၤမၢ်ကွံာ်ဝဲတဘျီဃီခဲလၢာ်ခဲဆ့ ဒီးစုခံခီလၢ အဖီၣ်ဟုနၢမူဝဲ စုခံခီလၢဒုးလုၢ်ဝဲထံဒီးစိာ်ဝဲလၢသးနါပှၢ်လိၤန့ၣ် ကဲထီၣ်က့ၤစုခံခီလၢ မၤဒၢၣ်ဝဲဒၣ် ပှၤခံဂၤလၢာ်လၢအအဲၣ်ဘၣ်ဝဲလၢအပူၤကွံာ် အဝဲမ့ၢ်ကဲထီၣ်သးလၢကသံၣ်မူၤဘှီးအဃိန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ပှဲၤအံၤလီၤ. အိၣ်ဆူၣ်အိၣ်ချ့ လဲၤထီၣ်လဲၤထီမၤန့ၢ်အီၣ်ကဲ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး ယွၤဆိၣ်ဂ့ၤဒီပုၢ်ဝဲၢ်ကိးဂၤဒဲး ဆူတၢ်မၤနၢၤအဖီတၢၢ်မ့ၢ်တၢ်ဆၢဂ့ၤ ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.